လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒုး ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်, ဒီပုၢ်ဒီဝဲၢ်တနီၤနီၤ ကသ့ၣ်ညါထွဲတၢ်ဂ့ၢ်ဝဲအံၤလံ, ဒီးကဖးဝဲဝံၤလံဒီးကအိၣ်ဝဲလီၤ. တၢ်ကစီၣ်တၢတပတီၢ်န့ၣ် ကဟဲဝဲဒၣ်လၢဘၣ်ဃးဝဲဒၣ်ကညီကွဲၤလ့လိၤသန့ ဝဲၤလီၢ်ခိၣ်သ့ၣ် KIC တၢ်ကစီၣ်တခါတဖၣ်ပာ်ဖျါတခါ ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးအသးဒီးကညီတၢ်ကစီၣ်စ့ၢ်ကီး ပာ်ဖျါထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤလၢ အဝဲဒၣ် တၢ်ဂ့ၢ်ခံဂၤတခါအဂ့ၢ်အကျိၤစ့ၢ်ကီး. တၢ်ဂ့ၢ်တၢတခါဒုန့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤလၢဝ့ၢ်ဖၣ်အၣ်ပူၤသ့ၣ်တဖၣ် နၢ်ဟူဝဲဒၣ်လၢဆၢကတီၢ်ခဲအံၤ နၢ်ဟူဝဲဒၣ်တၢ်ကစီၣ်လၢ BGF သ့ၣ်တဖၣ်ကနုာ်လီၤဒုးဖျိးဝဲဒၣ်ဝ့ၢ်ဖၣ်အၣ်ဒီး တကးဘၣ်အမဲာ်ညါ နၢ်ဟူဝဲဒၣ်လၢ ဝ့ၢ်ဖၣ်အၣ်တဘူးတယံၤဘၣ်န့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ကိးဒၣ်လၢ အဝဲတၢ်လီၢ်ဟီၣ်ကဝီၤတၢ်လီၢ်အတီၤသ့ၣ်တဖၣ်န့ၣ် KNLA ဒီး PDF သုးတဖၣ်သုးဘူးလီၤသးစ့ၢ်ကီး တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိ မီၤစိရိၤသ့ၣ်တဖၣ်လၢဝ့ၢ်ဖၣ်အၣ်ပူၤ မၤအါထီၣ်ဝဲတၢ်ဘံၣ်တၢ်ဘၢ တၢ်လီၢ်တၢ်ကျဲဒီး ဆီလီၤအါထီၣ်ဝဲသုးတၢ်သမံသမိးအလီၢ်န့ၣ် ဒိးန့ၢ်ဘၣ်ဝဲတၢ်ကစီၣ်တၢ်ကလုၢ်သ့ၣ်တဖၣ်လၢဟီၣ်ကဝီၤဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်ခံဂၤတခါလၢအမ့ၢ်ဝဲဒၣ် အဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤလၢပသ့ၣ်ညါ KNU ဒူသထူကီၢ်ရ့ၣ်လၢအမ့ၢ်ဝဲဒၣ်ဘံလ့ကီၢ်ဆၣ်အပူၤ တးပီသဝီသုးမီၤစိရိၤဟဲခးလီၤတၢ်လၢ helicopter တၢ်ဘၣ်ဒိဘၣ်ထံးကမျၢၢ်အိၣ်ဝဲဒၣ်အဂ့ၢ်အကျိၤ ဒီးဟံၣ်ဃီဟးဂီၤဝဲတကးဒံးဘၣ်အမဲာ်ညါ ဒူသထူကီၢ်ရ့ၣ်ဖၣ်အၣ်ကီၢ်ဆၣ်အပူၤ လၢအမ့ၢ်ဝဲနိၣ်အီလၣ်သဝီစ့ၢ်ကီး သုးမီၤစိရိၤခးလီၤကျိဖးဒိၣ်အဃိ ကမျၢၢ်ဟံၣ်ဃီသ့ၣ်တဖၣ်ဟးဂူာ်ဟးဂီၤဝဲ ကမျၢၢ်တၢ်ဘၣ်ဒိဘၣ်ထံးတဆံးတက့ၢ်အိၣ်ဝဲအဂ့ၢ်န့ၣ် တၢ်ကစီၣ်ပိာ်ထွဲထီၣ်ဝဲလၢတဟါညါအံၤန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဘၣ်တၢ်ကွဲးလီၤလၢဝဲဒၣ်လၢကညီတၢ်ကစီၣ်လၢအမ့ၢ်ဝဲဒၣ် Karen Information Center KIC တၢ်ကစီၣ်ဘိးဘၣ်ပာ်ဖျါထီၣ်ဝဲစ့ၢ်ကီး ဒီးတၢ်ကစီၣ်ဂ့ၤဂ့ၤတနီၤ ကွဲးထွဲတၢ်ဂ့ၢ်ဝဲအံၤအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲလါ February 18 သီ 2024 အနံၤ ကီၢ်သူလ့ၤတၢ်ပၢဟီၣ်ကဝီၤ ကညီကီၢ်စဲၣ်ကညီဝ့ၢ်ခိၣ်လၢအမ့ၢ်ဝဲဒၣ်ဝ့ၢ်ဖၣ်အၣ် တၢ်ကစီၣ်ဃုထီၣ်ဝဲဒၣ်လၢတၢ်ဂ့ၢ်ကလုာ်ကလုာ်အဖီခိၣ်အဃိ တဲဝဲဒၣ် သုးမီၤစိရိၤဒီးပၢၤကီၢ်တဖၣ်လၢဝ့ၢ်ဖၣ်အၣ်ပူၤန့ၣ် ကယဲၢ်မ့ၢ်ကျဲနုာ်လီၤက့ၤထီၣ်လၢဝ့ၢ်ဖၣ်အၣ်ပူၤတဖၣ်န့ၣ် စးထီၣ်ဆီလီၤအါထီၣ်ဝဲဒၣ်တၢ်ဘံၣ်တၢ်ဘၢ ဒီးသုးသ့ၣ်တဖၣ် ဟံးအါထီၣ်တၢ်ဘံၣ်တၢ်ဘၢန့ၣ်လီၤ. တဲဝဲဒၣ် ဝ့ၢ်ဖၣ်အၣ်အကပၤလၢအမ့ၢ်ဝဲဒၣ်ကိးလၢလၢ နီၢ်လိၤ တီၤကၠါလါ နီၢ်လိၤတီၤကၠါလါတကပၤန့ၣ် ခီပညီနီၢ်လိၤ အဝဲတၢ်လူၢ်အဘၢၣ်စၢၤဖဲတကပၤန့ၣ် တၢ်ထံၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးမုၢ်တဖၣ် ဘၣ်တၢ်ထံၣ်ဝဲဒၣ်အနီၣ်ဂံၢ်ကအိၣ်ဝဲထီၣ်ဘးလၢအဂၤ 3000 ဃၣ်ဃၣ်အဃိဒီး တၢ်ဒိးန့ၢ်ဘၣ်စ့ၢ်ကီးတၢ်ကစီၣ်လၢ BGF သ့ၣ်တဖၣ်ကနုာ်လီၤဒုးဖျိးဝဲဝ့ၢ်ဖၣ်အၣ်အဃိ တဲဝဲဒၣ်မ့ၢ်နီၤ. တၢ်ကစီၣ်ဃုထီၣ်ဒ်အံၤအဖီခိၣ် လၢတၢ်ဂ့ၢ်တၢ်ကစီၣ်ဃုထီၣ်ဒ်အံၤအဖီခိၣ် ဝ့ၢ်ဖၣ်အၣ်အပူၤ သုးမီၤစိရိၤအသုး ဒီးတၢ်ဂ့ၢ်တၢ်ကစီၣ် သုးမီၤစိရိၤအသုးလၢဝ့ၢ်ဖၣ်အပူၤတဖၣ်ဒီးအစခါဒီး အဂ့ၢ်သ့ၣ်တဖၣ်ဆီလီၤအါထီၣ်အသုးပၢၤကီၢ်အါအါဂီၢ်ဂီၢ်လီၤ. ဒီးမၤဂ့ၤထီၣ်ဝဲဒၣ် တၢ်ဒီသဒၢအလီၢ်တၢ်သခူသ့ၣ်တဖၣ်န့ၣ်လီၤ. ဖဲလါ February 17 သီ 2024 အနံၤ ဟါလီၤခီအဆၢကတီၢ်န့ၣ် သုးမီၤစိရိၤဒီးပၢၤကီၢ်တဖၣ် တီၣ်ထီၣ်ဝဲတၢ်စုကဝဲၤလၢလၢပှဲၤပှဲၤလၢသိလ့ၣ်သ့ၣ်တဖၣ်အပူၤဒီး ဟးဆှၣ်တၢ်လၢတၢ်ဝ့ၢ်ပူၤမ့ၢ်ဂ့ၤ ဝ့ၢ်ချၢမ့ၢ်ဂ့ၤ, စၣ်ဝဲဒၣ်တၢ်ဘံၣ်တၢ်ဘၢ, ဒီးလဲၤစၣ်ဝဲဒၣ်တၢ်လီၢ်ဟီၣ်ကဝီၤလၢနီၢ်လိၤတကပၤဒီး တဲဝဲဒၣ်နီၢ်လိၤ, နီၢ်လိၤလၢအအိၣ်ဒီးဝ့ၢ်ဖၣ်အၣ်ဖဲန့ၣ် ယကိးမ့ၢ်တလီၤတ sorry ဘၣ်ဒီပုၢ်ဒီဝဲၢ်မ့ၢ်နီၤ, နီၢ်လိၤတကပၤဖဲန့ၣ်ဒီး အဝဲအသုးသ့ၣ်တဖၣ်န့ၣ် ဟးထီၣ်ဟးလီၤလၢကျဲမုၢ်ပူၤဒီးသိလ့ၣ်ဒီးကါန့ၣ် ဘံဘူစးသၢဒိၣ်မးန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ လၢပြည်ထောင်စုဟီၣ်ကဝီၤဖဲန့ၣ်စ့ၢ်ကီး ဝ့ၢ်ဖၣ်အၣ် ပြည်ထောင်စုဟီၣ်ကဝီၤစ့ၢ်ကီးဖဲန့ၣ် သုးမီၤစိရိၤအသုးအိၣ်ဖဲန့ၣ် ဒီဒူၣ်ဒီထၢလီၤ. ဒီးဆီလီၤဃုာ်ဒီး gate တဖၣ်လီၤ. လၢတၢ်မၤခံခံသုးဝဲၤလီၢ်ခိၣ်သ့ၣ်အစခါအကပၤနာ်က့ အိၣ်ဝဲဒၣ်တသ့တဘၣ်လၢၤဘၣ်. မီၤစိရိၤသုးတဖၣ်န့ၣ် ဟးထီၣ်နုာ်လီၤ ဆီလီၤအါထီၣ်တၢ်ဘံၣ်တၢ်ဘၢသမံသမိးတၢ်ဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ဒီးသုးမီၤစိရိၤသုးတဖၣ်ဟးဘိးဘၣ်ရၤလီၤဝဲမ့ၢ်နီၤ တၢ်ကလုၢ်လၢဝ့ၢ်ဒီတဝ့ၢ်အပူၤ မ်ကမျၢၢ်ကအိၣ်ဒီးတၢ်ပလီၢ်လၢဆၢကတီၢ်ခဲအံၤတက့ၢ် တဲဝဲဒၣ် KNU KNLA သုးတဖၣ်ဟဲတုၤဝဲဒၣ်လၢနီၢ်လိၤတီၤအဝဲတၢ်လူၢ်အဘၢၣ်စၢၤလံ. အနီၣ်ဂံၢ်ကအိၣ်ဝဲ 3000 ဂၤဃၣ်ဃၣ်, ဒီး PDF တဖၣ်တုၤထီၣ်ဝဲဒၣ်လၢတၢ်လူၢ်ခိၣ်တနီၤ, ဒီးအနီၣ်ဂံၢ်ကအိၣ်ဝဲဒၣ် 2000 ဃၣ်ဃၣ်လီၤ. ဒီး BGF တခီသုးလီၤအသးဘူးထီၣ်ဝဲလၢဝ့ၢ်ဖၣ်အပူၤလံ အဂံၢ်ဘါကအိၣ်ဝဲ 5000 ဃၣ်ဃၣ်လီၤ တဲဝဲ. ဆၢကတီၢ်ခဲအံၤ ဝ့ၢ်ဖၣ်အပူၤ သုးမီၤစိရိၤဒီးပၢၤကီၢ်တဖၣ်သ့တနံၤသီတနၤကျၢၤ 2 နံၤ 3 နၤ 4 နၤလံ, တမံတဂဲၤဘၣ် ဃူထီၣ်ဃူလီၤဝ့ၤဝီၤဝဲဒၣ်, ဒီးလ့ၣ်လိၤက့ၤထီၣ် အဝဲသီၣ်တထူၣ်ကလာ် ပှဲၤသီတနံၤသီတနၤကျၢၤန့ၣ် ကမျၢၢ်ပှၤအိၣ်ဟီၣ်ကဝီၤသ့ၣ်တဖၣ်စံးဝဲဒၣ်န့ၣ်လီၤ တဲဝဲဒၣ်. ပျံၤတၢ်လံမ့ၢ်နီၤ ခီပညီန့ၣ် မ့ၢ်ပှၤလဲၤမၤတၢ်အီၤ တလဲၤမၤတၢ်အီၤတသ့ၣ်ညါဘၣ်, အိၣ်တတိတဘၣ်လၢၤဘၣ်လၢဝ့ၢ်ဖၣ်အပူၤန့ၣ် မီၤစိရိၤသုးဒီးပၢၤကီၢ်သ့ၣ်တဖၣ်န့ၣ် ဒီးဆၢကတီၢ်ခဲအံၤ ကမျၢၢ်ဟးထီၣ်လၢ ဟးထီၣ်ဟးလီၤလၢဝ့ၢ်ပူၤစ့ၢ်ကီး လီၤစှၤဝဲဒိၣ်မး တဒ်သိးလၢညါလၢၤဘၣ်. ကလီၤစှၤတုၤဒၣ်လဲာ်လၢ 160 ဃၣ်ဃၣ်လီၤ. အပူၤကွံာ်ဝ့ၢ်ဖၣ်အပူၤန့ၣ် ကမျၢၢ်သ့ၣ်တဖၣ်လ့ၣ်လိၤက့ၤထီၣ်ဝဲဒီဒူၣ်ဒီထၢ ဟးထီၣ်ဟးလီၤ ဘၣ်ဆၣ်သနာ်က့ဆၢကတီၢ်ခဲအံၤ ကမျၢၢ်သ့ၣ်တဖၣ်တလ့ၣ်လိၤက့ၤထီၣ်အါအါလၢၤဘၣ် တဲဝဲဒၣ်နီၤ. ဒီးပှၤသးစၢ်တဖၣ်လၢကဘၣ် sorry ဒီးဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်လူၤဖီၣ်ဝဲပှၤသးစၢ်သ့ၣ်တဖၣ် ဒီးထုးထီၣ်ဘိးဘၣ်ရၤလီၤဝဲဒၣ်လၢ ပှၤသးစၢ်သ့ၣ်တဖၣ်ကဘၣ်နုာ်လီၤဖံးထီၣ်မူဒါလၢသုးမီၤစိရိၤတကပၤ စုဒုၣ်စုတီၤဖီလာ်အဃိ တၢ်လီၢ်ဟီၣ်ကဝီၤခဲအံၤ သးစၢ်သ့ၣ်တဖၣ်စ့ၢ်ကီးတဟးထီၣ်ဘၣ် အိၣ်ခူသူၣ်လၢတဂၤလၢအလီၢ်ကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. နီၣ်လူၤကစၢၢ်ကျဲ ခီဃီၤတကပၤန့ၣ် အဝဲန့ၣ် သုးမီၤစိရိၤတကပၤ တဲဝဲဒၣ်ပံးဃာ်ဝဲကျဲဒီး တမၢပှၤလ့ၣ်လိၤဝဲဒၣ်လၢၤဘၣ်န့ၣ်လီၤ. ဒီးတၢ်ကစီၣ်န့ၣ်ပိာ်ထွဲကဒီးဒ်အံၤ တဲဝဲဒၣ် မ့မ့ၢ်လၢကိးဝဲဒၣ်လၢ ပၣ်ကၠိတကပၤန့ၣ် ကိးဒၣ်လၢပၣ်ကၠိတကပၤန့ၣ် BGF ဒီးသုးမီၤစိရိၤ BGF ဒီးသုးမီၤစိရိၤထံၣ်လိာ်သး အဝဲ sorry BGF ဒီးသုးမီၤစိရိၤန့ၣ် တၢ်ထံၣ်ဝဲဒၣ်လၢ အဝဲသ့ၣ်သုးဘူးထီၣ်သးခံခီခံကပၤလၢာ် ကမျၢၢ်တနီၤထံၣ်ဝဲဒၣ်ဒ်န့ၣ်စ့ၢ်ကီးနီၤ. ဒီးတကးဘၣ်အမဲာ်ညါန့ၣ် အဝဲတၢ်သ့ၣ်ညါဘၣ်စ့ၢ်ကီးလၢဘၣ်ဃးတၢ်ဂ့ၢ်တၢ်ကစီၣ်ဃုထီၣ်လၢဝ့ၢ်ဖၣ်အၣ်တၢ်ဂ့ၢ်အံၤ လၢတၢ်ကစီၣ်ဝဲၤကျိၤဝဲၤဒ့အဂၤသ့ၣ်တဖၣ်မ့ၢ်ဂ့ၤ KIC တၢ်ကစီၣ်တကပၤမ့ၢ်ဂ့ၤနီၤ ကဃုထံၣ်လီၤတံၢ်ဝဲဒၣ်မ့ၢ်ထဲလဲၣ်တမ့ၢ်ထဲလဲၣ်န့ၣ် အဝဲတၢ်ကပာ်ဂၢၢ်ပာ်ကျၢၤဒ်တၢ်ကစီၣ်ဖျါဝဲအသိးန့ၣ် တၢ်ပာ်ဂၢၢ်ပာ်ကျၢၤမၤကယၤ ပှဲၤပှဲၤတသ့ဒံးဘၣ် မ့ၢ်ပှၤလဲၤမၤတၢအီၤ တလဲၤမၤတၢအီၤဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ ပှၤလၢအဃုထံၣ်တၢ်ကစီၣ်လၢ အဟူးဂဲၤဘူးဘူးတံၢ်တံၢ်ဒီးဟီၣ်ကဝီၤလၢဝ့ၢ်ဖၣ်အၣ်တကပၤဒီး ပာ်ဂၢၢ်ပာ်ကျၢၤဝဲလၢအမ့ၢ်လီၤတံၢ်န့ၣ်လီၤ တဲဝဲ. ဒ်န့ၣ်အသိးစ့ၢ်ကီး BGF ပၢၤဃာ်ဝဲဟီၣ်ကဝီၤဒ်အမ့ၢ် ရွှေကုက္ကို ဝ့ၢ်သီစ့ၢ်ကီးတကပၤနာ်က့ တၢ်ကစီၣ်ဃုထီၣ်ဝဲလၢစးထီၣ်ဝဲလၢလါ February အသီ 20 2024 န့ၣ် အနံၤစ့ၢ်ကီးခဲကနံၣ်န့ၣ်မ့ၢ်နီၤ အသီ 20 ကကနံၣ်န့ၣ် တၢ်ကပံးတံၢ်ဝဲဒၣ်ကျဲသ့ၣ်တဖၣ်ခဲလၢာ်ဒီး တၢ်တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢတၢ်နုာ်လီၤက့ၤထီၣ်လၢၤဘၣ်န့ၣ်လီၤ. တၢ်ဂ့ၢ်လၢအကဲထီၣ်သးဖဲလါ January 2024 တၢ်ဂ့ၢ်လၢအမ့ၢ်ဝဲ BGF ထုးဖးသးဝံၤဒီးသုးမီၤစိရိၤဝံၤအလီၢ်ခံ ဝ့ၢ်ဖၣ်အၣ်အပူၤ တၢ်လီၢ်ဝးဝး ကဝီၤဒ့ပူၤမ့ၢ်ဂ့ၤ တၢ်လီၢ်ဟီၣ်ကဝီၤသ့ၣ်တဖၣ်လၢဒူသဝီလၢအိၣ်တဘူးတယံၤဒီးဝ့ၢ်ဖၣ်အၣ်သ့ၣ်တဖၣ်စ့ၢ်ကီးန့ၣ် အိၣ်ဘူးလိာ်သးသ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ် သုးအါထီၣ်သုးဂံၢ်ဘါအါဂီၢ်ဂီၢ်ဒီး ဆီလီၤအါထီၣ်တၢ်ဂံၢ်တၢ်ဘါတကးဘၣ်အမဲာ်ညါ ဟးစၢ်တၢ်ကိးမုၢ်နံၤန့ၣ် ပှၤဝ့ၢ်ဖိလၢထံၣ်ထွဲတၢ်လၢအမဲာ်သ့ၣ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ ခိးကွၢ်လၢတၢ်ကဲထီၣ်သးလီၤ တုၤလဲၣ်တုၤလဲၣ်ဒုးတၢ်ကစီၣ်ဒုးဃုထီၣ်ဒ်န့ၣ်မ့ၢ်နီၤ. ဒီးတၢ်ကစီၣ်တၢ်ဂ့ၢ်တၢ်ကျိၤခံဂၤတခါ ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်တၢ်ဂ့ၢ်တၢ်ကျိၤခံဂၤတခါဒုးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ တၢ်ဂ့ၢ်တၢ်ကျိၤလၢဘၣ်တၢ်ကွဲးလီၤဝဲဒၣ် KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် အဝဲဒၣ်ဘံလ့ကီၢ်ဆၣ်ဒီးဖၣ်အၣ်ကီၢ်ဆၣ်အပူၤနီၤ အဝဲတၢ်လီၢ်တၢတတီၤလၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤဖဲလါ February 14 သီ 2024 န့ၣ် မုၢ်ဃ့ၢ်လီၤ 1 နၣ်ရံၣ်မံးနံး 40 အဆၢကတီၢ်န့ၣ် ကဘီယူၤ helicopter သုးမီၤစိရိၤကဘီယူၤ helicopter ဟဲကၤလီၤတၢ်ဖဲ တၢ်ပီသဝီပူၤဒီး ဘၣ်ဟးဂီၤဝဲကမျၢၢ်အဟံၣ်ဒီးတၢ်ဖိတၢ်လံၤလၢဟံၣ်ပူၤတဖၣ်န့ၣ်လီၤ. ကမျၢၢ်လၢအိၣ်ဖဲတၢ်ပီဟီၣ်ကဝီၤသဝီတဖၣ်ဃ့ၢ်ကွံာ်ဝဲတလၢကွံာ်လီၢ်ခံ အဟံၣ်အဃီလၢအိၣ်လီၤတဲာ်သ့ၣ်တဖၣ်အံၤ မီၤစိရိၤကဘီယူၤတၢ်ဟဲခးလီၤတၢ်အဃိ ဘၣ်ဟးဂီၤဝဲဒၣ်န့ၣ်လီၤ. ကမျၢၢ်ဒူသဝီဖိလၢအဟံၣ်ဟးဂီၤန့ၣ်မ့ၢ်ဝဲတၢ်ပီသဝီဖိဒ်မ့ၢ်ဝဲဒၣ် တံဝးသၣ် ခီဖျိလၢကွဲးလီၤအမံၤလၢပယီၤကျိာ် ယကွဲးထီၣ်ခိလၢကညီကျိာ်နီၤ ယဆိကမိၣ်ဒီးပှၤလၢဟံၣ်အဃီဟးဂီၤဒီး အိၣ်လၢသုးက့တၢတၢ်ပၢဒီးကသ့ၣ်ညါလီၤဝဲလီၤမ့ၢ်နီၤ တံဝးသၣ် ခံဂၤတဂၤန့ၣ်အမံၤလၢယါမၣ်လ့ ဒီးသၢဂၤတဂၤန့ၣ်မ့ၢ်စီၤကၠီယဲထဲၣ် စီၤကၠီယဲထဲၣ် ဒီး ပှၤလွံၢ်ဂၤတဂၤန့ၣ်မ့ၢ်ဒၣ်ဖးကရဲၣ်ပၤ ဖးကယဲၢ်ပၤ ဖးကရဲၣ်ပၤ ဖးကယဲၢ်ပၤ ဒီးပှၤလွံၢ်ဂၤတဂၤမ့ၢ်ဝဲနီၢ်ဝါဝါနီၤ ဒီးပှၤယဲၢ်ဂၤတဂၤမ့ၢ်ဒၣ်တံဒါ ဒီးပှၤဃုဂၤတဂၤန့ၣ်မ့ၢ်တံမီၤဆ့ၣ် အဟံၣ်သ့ၣ်တဖၣ်န့ၣ် ဘၣ်ဟးဂီၤဝဲလၢသုးမီၤစိရိၤတၢ်ခးလီၤတၢ်အဃိ ခးလီၤတၢ်လၢအီၣ်လံၤကၢအဃိဒီး ဘၣ်ဖျိသဂၢၢ်ဝဲဒၣ်ဟံၣ်ခိၣ်ဒုးသ့ၣ်တဖၣ်ဒီး ဟံၣ်ပူၤတၢ်ပီးတၢ်လီကတ့ၢ်မ့ၢ်ဂ့ၤ တၢ်ဖီအီၣ်မ့ၤအလီၢ်မံ အဝဲတၢ်ဖီအီၣ်မ့ၤအလီၢ်နီၤ ခီပညီဖၣ်ကပူၤသ့ၣ်တဖၣ် သပၢၤနီၣ်ဒိသ့ၣ်တဖၣ် ဘံၣ်ဖျိဟးဂီၤဝဲအိၣ်ဝဲဒၣ်အဂ့ၢ်န့ၣ်လီၤ. လၢတၢ်ကစီၣ်ခံဂၤတခါလၢမ့ၢ်ဝဲ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ် KNLA သုးက့တၢနီၣ်ဂံၢ်တၢတၢ်ပၢဟီၣ်ကဝီၤ ဖဲလါ February 15 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 5 နၣ်ရံၣ် မံးနံး 50 အဆၢကတီၢ်န့ၣ် သုးမီၤစိရိၤ ခမရ 208 အသုးရ့ၣ်လၢအိၣ်ဆီလီၤသးလၢကမၤမိၢ်တဖၣ် ခးဃီၤဝဲကျိဖးဒိၣ်ဆူနိၣ် အဝဲနိၣ်လီၤ ကိးဒၣ်နီၤ အဝဲနိၣ်အီလၣ် နိၣ်အီလၣ်နိၣ်လီၤပျီတကပၤအပူၤအဃိ အဝဲ sorry မ့ၢ်နိၣ်အီလၣ်ဘၣ်ယၤ ကွဲးလၢနိၣ်အီလၣ်နီၤ အပူၤအဃိ ကမျၢၢ်ဟံၣ်ဃုဖျၢၣ် ကမျၢၢ်ဟံၣ်ဃုဖျၢၣ်န့ၣ် အဝဲ ကျိဖးဒိၣ်ချံလီၤတဲာ်ပိၢ်ဖးဝဲအဃိ ကျိဖးဒိၣ်ချံလီၤတဲာ်ပိၢ်ဖးဝဲဒၣ်လၢ အဝဲသဝီပူၤအဃိ လီၤဝဲဒၣ်တီတီဖဲကိးဝဲဒၣ် စီၤကၠးမုၢ်ထုၣ် စီၤကၠးမုၢ်ထုၣ်အဟံၣ်ကပၤလိၤလိၤအဃိဖဲန့ၣ်နီၤ ဘၣ်ဒိဝဲဒၣ်နီၢ်စဲဝါ သးနံၣ်အိၣ်35 နံၣ်ဒီး နီၢ်မၣ်ပျါလၢသးနံၣ်အိၣ်58 နံၣ်ဘၣ်ဒိဝဲဒီး အဝဲမ့မ့ၢ်လၢကမျၢၢ်လၢ အဂုၤအဂၤလၢအဟံၣ်ဟးဂီၤသ့ၣ်တဖၣ်န့ၣ် မ့ၢ်ဝဲဒၣ် ကမျၢၢ်သၢဝဲတဂၤန့ၣ်မ့ၢ် စီၤသးဆံ စီၤမီၤဟးသၣ် စီၤမီၤဟးသၣ် စီၤမီၤဟးသ့ စီၤမီၤဟးသၣ် ဒီးစီၤကၠၤမုၣ်ထူ, စီၤမွ့ဖိ, စီၤမွ့ဖိ, ဒီးစီၤလဲဒိၣ်, နီၢ်ကိကိ, နီၢ်ကိကိ အဟံၣ်သ့ၣ်တဖၣ်န့ၣ် ဘၣ်ဟးဂီၤဝဲဒၣ်န့ၣ်လီၤ. သုးမီၤစိရိၤအသုးလၢအိၣ်ဆီလီၤသးလၢကမၤမိၢ်ဝ့ၢ် လၢအမ့ၢ်ဝဲသုးမီၤစိရိၤ ခမရ 208 အစခါအံၤ အိၣ်ဒီးတၢ်တိၤလိၤလိၤလၢတၢ်ခးလီၤဝဲဒၣ် တၢ်လၢကမျၢၢ်ဒူသဝီသ့ၣ်တဖၣ်ဟံၣ်ဃီအဃိ လီၤဝဲဒၣ်ဆူ KNU ဖၣ်အးကီၢ်ဆၣ်အပူၤမ့ၢ်နီၤ, ခီပညီသုးက့တၢန့ၣ် ဖၣ်အးကီၢ်ဆၣ် မ့ၢ်ဖၣ်အးကီၢ်ရ့ၣ်သုးက့နွံမ့ၢ်နီၤ, လၢသုးက့တၢဖၣ်အးကီၢ်ဆၣ်ဟီၣ်ကဝီၤပူၤအဃိ တဘိယူၢ်ဃီစ့ၢ်ကီး ကမျၢၢ်ဟံၣ်ဃီ, ကမျၢၢ်ဟံၣ်ဃီ တၢ်သူၣ်ထီၣ်ကၠိသ့ၣ်တဖၣ်မ့ၢ်ဂ့ၤ, တၢ်ဘူၣ်တၢ်ဘါအလီၢ်အကျဲသ့ၣ်တဖၣ်မ့ၢ်ဂ့ၤ, ဘၣ်ဟးဂူာ်ဟးဂီၤဝဲဒီး ကမျၢၢ်တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ဖၣ်အးကီၢ်ဆၣ်တကပၤအီၤဒုန့ၣ် အဝဲဘၣ်ယၤသဝီန့ၣ် မ့ၢ်နိၣ်လီၤပျီမ့ၢ်နိၣ်ဝီလၢ်လၢ် ဒီပုၢ်ဒီဝဲၢ် ယကွၢ်လီၤတံၢ်တစဲးဝံသးစူၤမ့ၢ်နီၤ. ယကွၢ်တံၢ်ဘၣ်ယကွဲးလံ, ယကွဲးနိၣ်လီၤပျီဘၣ်လၢသးပူၤန့ၣ် အိၣ်ဘၣ်နိၣ်ဝီလၢ်ဒီးနီၤ. သနာ်က့အဝဲခးဝဲဒၣ် ယဆိကမိၣ်ပှၤလၢအိၣ်နိၣ်ဝီလၢ်ဒီးကသ့ၣ်ညါလီၤမ့ၢ်နီၤ တၢ်ဂ့ၢ်ဝဲမ့ၢ်နီၤ. ယကွၢ်လီၤတံၢ်တစဲး ခဲကဒီး အဝဲဘၣ်ဒီး အဝဲသီၣ်လၢနိၣ်ဝီလၢ်လဲၤလၢနိၣ်လီၤပျီဒီး ကမၣ်ကၠီအီၣ်ယၤန့ၣ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ဒီးပဘၣ်ဃိမ့ၢ်လီၤတံၢ်တစဲး ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤ မ့ၢ်ပာ်ဖျါမ့ၢ်တလီၤတံၢ်ဘၣ်န့ၣ်နီၤ ကဲထီၣ်တၢ်ကမူးတၢ်ကမၣ်သ့ယဲ ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ကစီၣ်ကလဲၤစံၣ်ဒီးဝဲလဲၣ်မ့ၢ် center ဒီးအိၣ်ဝဲဒၣ်သၢပတီၢ်ဒီးမုၢ်အီၤလၢ okay okay. အဝဲန့ၣ်မ့ၢ်ဝဲဒၣ် တဲဝဲဒၣ်မ့ၢ်နီၤ. Sorry sorry ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ် ယဲၢ်နၣ်ရံၣ်အဆၢကတီၢ်န့ၣ် ဃုဖျၢၣ်လၢလီၤတဲာ်ဝဲဒၣ်လၢနိၣ်လီၤပျီ. Okay ဒီပုၢ်ဒီဝဲၢ်နီၤ တမ့ၢ်နိၣ်အီၤလၢ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. ယတဲတၢ်ကမၣ်မ့ၢ်နီၤ အဝဲတမ့ၢ်နိၣ်အီၤလၢ်ဘၣ်. အဝဲလီၤဝဲဒၣ်လၢနိၣ်လီၤပျီမ့ၢ်နီၤ နိၣ်လီၤပျီ နိၣ်လီၤပျီ နိၣ်လီၤပျီန့ၣ် ကမျၢၢ်ဟံၣ်ဟးဂီၤဝဲဒၣ်ဃုဖျၢၣ်မ့ၢ်နီၤ. အဝဲန့ၣ် ကမျၢၢ်သ့ၣ်တဖၣ်မုၢ်ကီၢ်ယကိးထီၣ်မံၤဒုး အဝဲယကိးတလီၤဘၣ်မ့ၢ်နီၤ. အဃိတၢ်တကးဘၣ် ဘၣ်ဒိစ့ၢ်ကီးဒီးပှၤသးပှၢ်ခံဂၤနီၤ ဒီးကမျၢၢ်ဟံၣ်န့ၣ်ဟးဂီၤဝဲဖဲန့ၣ်ဃုဖျၢၣ် အဝဲန့ၣ် လၢမ့ၢ်နိၣ်အီၤလၢ်ဘၣ် လၢနိၣ်လီၤပျီမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် KNU အဝဲဒၣ် ပသ့ၣ်ညါဝဲဒၣ်လၢဒူသထူကီၢ်ရ့ၣ် ဖၣ်အးကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤနိၣ်လီၤပျီသဝီမ့ၢ်နီၤ. အဝဲန့ၣ်မီၤစိရိၤလၢသုးလၢအအိၣ်လၢကမၤမိၢ်ဟီၣ်ကဝီၤလၢအမ့ၢ်ဝဲသုးမီၤစိရိၤ အသုးရ့ၣ် 208 အသုးရ့ၣ်ဝဲၤလီၢ်န့ၣ် ခးခီဖျိအဒိၣ်ဒီးလီၤဝဲဒၣ်နိၣ်လီၤပျီန့ၣ်လီၤ. Okay မ့မ့ၢ်လၢအဝဲတခါဒီးလၢဘံလ့တပၤလၢတၢ်ပီမ့ၢ်နီၤ အဝဲန့ၣ်မ့ၢ် နိၣ်လီၤပျီတၢ်ပီ sorry မ့ၢ်နီၤ နိၣ်လီၤပျီမ့ၢ်နီၤ. Okay တဲပၠးဝဲဒၣ်ဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ အဝဲ တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. Alright alright အဝဲတဟါညါအံၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီးမ့ၢ်ဒၣ်ထဲအံၤလီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်လၢအအိၣ်ဝဲဒၣ်လၢသုးက့တၢသ့ၣ်တဖၣ်ဒီး သုဆဲးကျိးက့ၤဒီးသုဘူးသုတံၢ်မ့ၢ်ဂ့ၤ သဝီသ့ၣ်တဖၣ်တၢ်အိၣ်သးမ့ၢ်နီၤ. ယဆိကမိၣ်ဒီး သုကသ့ၣ်ညါတၢ်အါန့ၢ်ဘၣ်ဒီးမ့ၢ်နီၤ ဘၣ်မနုၤဃိလဲၣ် လၢအဘူးတံၢ်အိၣ်လၢသဝီသ့ၣ်တဖၣ်တၢ်ကဲထီၣ်သးဒ်လဲၣ်ဒီး ကသ့ၣ်ညါဝဲလီၤမ့ၢ်နီၤ. အဃိဒၣ်န့ၣ် ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤနီၤ တၢ်ကစီၣ်တဟါညါမ့ၢ်ဒၣ်ထဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုမ့ၢ်ဂ့ၤ နမ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နီၤ တၢ်ကစီၣ်မ့မ့ၢ်လၢတၢတခါန့ၣ်ဒီး အခဲအံၤဒီး ပှၤလၢဃိတၢ်ကစီၣ်ဒီးတဲဝဲလီၤတံၢ်လံ. ဘၣ်ဆၣ်သနာ်က့န့ၣ်နီၤ တၢ်ကစီၣ်လၢအဝဲ တနံၤဖးတပာ်ဂၢၢ်ပာ်ကျၢၤဝဲတနီၤလံ တနီၤဒုန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်လၢဖးတၢ်ဂ့ၢ်ခါဒီး ပကကွၢ်လၢ ပှဲၤလၢကစးထီၣ်သးလီၤမ့ၢ်နီၤ. Okay တၢ်ခဲလၢာ်ပတဲလီၤတံၢ်တသ့ဘၣ်မ့ၢ်နီၤ. သနာ်က့မုၢ်ကီၢ်န့ၣ် နီၢ်နီၢ်ဒီး သုးလဲၤသုးထီၣ်သးဖျါအိၣ်တၢ်လီၢ်ဖဲလဲၣ်ဖဲလဲၣ်တကြၢးပပာ်လီၤ. ဘၣ်ဆၣ်သနာ်က့တၢ်ကစီၣ်ကွဲးဝဲဒ်န့ၣ်ဒီး ယပာ်ဖျါဒ်တၢ်ကစီၣ်လီၤ. မ့မ့ၢ်လၢ ယၤတဂၤတၢ်နၢ်ပၢၢ်စ့ၢ်ကီးတၢ်ဘံၣ်တၢ်ဘၢဒီး ပပာ်ဖျါသ့မ့ၢ်နီၤ. သနာ်က့အီၤဒီးမ့ၢ်ပှၤလဲၤအတလဲၤအီၤဒီး ပှၤကလဲၤဖဲလဲၣ်ပလိၣ်တဲဖျါဘၣ်မ့ၢ်နီၤ. သနာ်က့အီၤဒီးတၢ်ကစီၣ်ပာ်ဝဲဒ်န့ၣ်ဒီး ပကွဲးဒ်န့ၣ်လီၤမ့ၢ်နီၤ တလီၤဆီဘၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် ပပာ်တၢ်ဘျုးကိးဂၤဒဲးမ့ၢ်နီၤ.